ယဟဲလၢ ယဖိယလံၤဟံၣ်မး ယမၢဖီၣ်တ့ၢ်ဝံၤ အဝဲလံာ်ဘီညၣ် တလဲၤပှ့ၤအလဲၤပှ့ၤလၢ မိၢ်တလးဝဲ ယပျဲၢ် ယ bodyguard မး bodyguard လၢအဘၣ်ဆှၢထီဆှၢလီၤယၤ တဂၤန့ၣ် ခီမီယမ့ၢ်ဟဲကနုာ်လီၤထံလီၢ်ကီၢ်ပူၤန့ၣ် လၢဝ့ၢ်ပူၤန့ၣ် ခီမီအဝဲဘၣ်ဟံးမူဒါမးလၢစပံးဘ့ၣ်လၢစပံးဘ့ၣ်ပူၤန့ၣ် ဘၣ်ဆှၢထီဆှၢလီၤယၤ ဘၣ်လုၢ်အီၣ်လုၢ်အီယၤ ဘၣ်ဃုမၤန့ၢ်တၢ်အီၣ်တၢ်အီလၢလၢပူၤပူၤလီၤ. လံာ်ဘီလံာ်ဘီလီၤ. လံာ်ဘီညၣ် ဖိလံၤ ဖိလံၤဒ်အဲၣ်ဘၣ်ယၤကိးဂၤလီၤ. နီၢ်ကယဲယအဲၣ်ယဲလီၤ. ဘၣ်အဲၣ်လီၤသး ဘၣ်နၢ်ပၢၢ်လီၤသး ယၤသးဘၣ်. တၢ်နကဲသုးခိၣ်န့ၣ်လီၤ. နကဲသုးခိၣ်န့ၣ် ကဲ ကဲပဒိၣ်ဝဲယၤ. ဘၣ်ကဲကီးန့ၣ် တၢ်ဂီၤမူပံၤအိၣ်နၤတဂ့ၤလီၤ. မ့ၢ်အိၣ်ပံၤဂၤနၤတဂ့ၤ နမၤကပီၤ. အဒိ အီၣ်တပီခဲကိးနီၤ, အီၣ်တပီခဲကိးနီၤ, လီၤဒုး, OK လီၤ, OK, နအီၣ်ဝံၤယၤလဲၣ်, အီၣ်ဝံၤဝဲယၤ, မၤလၢလံာ်ဘီမၤအီၣ်မ့ၢ်တဝံၤလီၤဒုး လိၣ်တဲန့ၣ်ဝဲ, OK လီၤ, တၢ်အံၤ,